လၢဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါအံၤန့ၣ် လါယူၤအသီ 10 2020 ဒီးဟါလီၤခီအနၣ်ရံၣ် 11 မံးနံးတီတီလၢ Minnesota တၢ်ဆၢကတီၢ်နီၤ, ဒီးခဲအံၤန့ၣ်နီၤ တဟါညါအံၤန့ၣ် တၢ်လၢယအဲၣ်ဒိးတဲပၠးသုန့ၣ် ကမ့ၢ်ဝဲဒၣ်ပှၤထူလံၤဖိအတၢ်အိၣ်မူတချုးဒ်လၢအဝဲန့ၣ် ပှၤယူရပၤဖိဟဲနုာ်လီၤဝဲဒၣ်လၢကီၢ်အမဲရကၤပူၤအဂ့ၢ်နီၤ. ဒီးပနၢ်ဟူဘၣ်ဝဲဒၣ် ပအိၣ်လၢပထံလီၢ်ကီၢ်ပူၤသ့ၣ်မ့ၢ်ဂ့ၤနီၤ, ပနၢ်ဟူဘၣ် ပမၤလိဒီးပနၢ်ဟူဘၣ်ဝဲဒၣ် ပှၤထူလံၤဖိအဂ့ၢ်န့ၣ်နီၤ, ညီနုၢ်န့ၣ် ပနၢ်ဟူဘၣ်ဒ်အဝဲသ့ၣ်မ့ၢ်ဝဲဒၣ်ပှၤမံၤတဖၣ်နီၤ, မ့ၢ်ပှၤလၢအဝဲန့ၣ် ကူတၢ်ကၤတၢ်လီၤဆီ ကတိၤတၢ်လီၤဆီဒီး ပနၢ်ဟူဘၣ်ဒ်အမ့ၢ်ဝဲဒၣ်ပှၤလၢအလီၤပျံၤအဟးမၤသံတၢ်သ့ၣ်ဒီး ကန့ၣ်တဖၣ်နီၤ. ဘၣ်ဆၣ်ဒီးနီၤ ပမ့ၢ်မၤလိဝဲဒၣ်ပှၤထူလံၤဖိအဂ့ၢ်န့ၣ်နီၤ, ပှၤတဖၣ်အဂ့ၢ်တဖၣ်န့ၣ် လီၤထုးန့ၢ်သးအါမးနီၤ, တမ့ၢ်ထဲလီၤလၢအကဲပှၤမံၤဘၣ်, အဝဲသ့ၣ်အတၢ်အိၣ်မူအကျိၤအကျဲတဖၣ်န့ၣ်နီၤ လီၤဆီနီၤ. ဒီး ပသ့ၣ်ညါဘၣ်ဝဲဒၣ်နီၤ, အဝဲန့ၣ် Christopher Columbus န့ၣ် အဝဲဟဲထံၣ်န့ၢ်ဝဲဒၣ်ကီၢ်အမဲရကၤန့ၣ်နီၤ, လၢ 1900, sorry, 1492 နီၤ, Christopher Columbus ဟဲထံၣ်န့ၢ်အမဲရကၤန့ၣ် 1900, sorry, 1492 နီၤ, လွံၢ်ဒီးခွံခံဖျၢၣ်ကမး, 1492 နီၤ. ဒီးအဝဲဟဲဒၢးဝဲဒၣ်ကဘီနီၤ, အဝဲန့ၣ် 3 လါညါနီၤ, လၢကီၢ်ယူရပၤဒီးကတုၤလၢအဝဲန့ၣ် Caribbean နီၤ, Caribbean ပီၣ်လဲၣ်န့ၣ်နီၤ, ဟဲဒၢးဝဲဒၣ်အဝဲန့ၣ် ဟဲဒၢးဝဲဒၣ်အဝဲန့ၣ် ကဘီန့ၣ် 3 လါညါ, ဒီးအဝဲဟဲတုၤဝဲန့ၣ်နီၤ, အဝဲဟဲတုၤဝဲဒၣ်ဆိဆိန့ၣ်နီၤ, အဝဲ ဟဲတုၤဝဲတၢ်လီၢ်န့ၣ် ဆိကမိၣ်ဝဲဒၣ်လၢအတၢ်ကဲဝဲဒၣ် East Indies မ့ၢ်နီၤ, အဝဲန့ၣ် Indies မုၢ်ထီၣ်မ့ၢ်နီၤ, အဃိသတးန့ၣ် အကိးဝဲဒၣ် ပှၤထူလံၤဖိအထံၣ်န့ၢ်တဖၣ်န့ၣ် ကိးဝဲဒၣ်လၢ India မ့ၢ်နီၤ, India. ဘျီတၢ်တဲဝဲဒၣ်လၢ Christopher Columbus ဟဲတုၤဝဲဒၣ် အဆိကတၢၢ်တနံၤန့ၣ်နီၤ, တဘျီဃီန့ၣ်နီၤ, အဝဲ ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ် ပှၤထူလံၤဖိဃုဂၤန့ၣ် ကကဲန့ၢ်ဝဲဒၣ်အကုၢ်မ့ၢ်နီၤ, ကကဲန့ၢ်ဝဲဒၣ်အကုၢ် ကဝံစၢၤတီစၢၤတၢ်လၢ ကလဲၤဆှၢဝဲဒၣ်အီၤလၢအဝဲန့ၣ် အဝဲကဟးကွၢ်တၢ်ယၤ ကဟးကွၢ်တၢ် ဒီးမၢဝဲဒၣ် ဖီၣ်ဝဲဒၣ်ပှၤထူလံၤဖိန့ၣ်ဃုဂၤ ဒီးမၢဝဲဒၣ်တၢ်ကဲကုၢ်နီၤ. အဃိသတးန့ၣ် ပမၤလိဘၣ် Christopher Columbus အဂ့ၢ်ဒ်မ့ၢ်ဝဲဒၣ်ပှၤ explorer ပှၤဃုထံသ့ၣ်ညါတၢ် ပှၤဆးထံဆးကီၢ်လၢအမံၤဟူသၣ်ဖျါတဂၤ, ဘၣ်ဆၣ်ဒီး နမ့ၢ်ကတိၤတၢ်ဒီးပှၤထူလံၤဖိဒီးအဝဲန့ၣ် အဝဲသ့ၣ်တဖၣ်န့ၣ်နီၤ အဝဲသးဟ့ဝဲဒၣ် Christopher Columbus ဖးအါညါ, ဘၣ်မနုၤဃိလဲၣ် တဲဝဲဒၣ်လၢအဝဲသ့ၣ်အတၢ်စိာ်မၢကဲကုၢ်ဒီးအဝဲသ့ၣ်အတၢ်ဟးဂူာ်ဟးဂီၤန့ၣ်နီၤ ကဲထီၣ်သးဖဲ Christopher Columbus ဟဲထံၣ်န့ၢ်ဝဲဒၣ်ကီၢ်အမဲရကၤနီၤ. အဃိသတးန့ၣ် လၢအဝဲသ့ၣ်အဂီၢ်န့ၣ် တၢ်ထံၣ်န့ၢ်ဝဲအံၤန့ၣ်နီၤ တမ့ၢ်တၢ်လၢအဝဲန့ၣ် အိၣ်ဒီးအလၤကပီၤ တမ့ၢ်တၢ်လၢ အဂ့ၤဒီးတမ့ၢ်တၢ်လၢအဝဲသ့ၣ်အဲၣ်ဒိးစံးထီၣ်ပတြၢၤလၢတၢ်စံၣ်စိၤနုာ်အပူၤဘၣ်နီၤ. ဒ်လဲၣ်ဂ့ၤဂ့ၤနီၤ ပကကွၢ်စၢ်ဝဲနီၤ ပှၤထူလံၤဖိတဖုအံၤနီၤ အိၣ်လၢဖဲလဲၣ်ဒီးအဝဲသ့ၣ်အိၣ်မူဝဲဒ်လဲၣ်နီၤ တချုးလၢအဝဲန့ၣ် Christopher Columbus ဟဲတုၤဒံးဘၣ်န့ၣ်နီၤ. ဒီးတၢ်စံးဝဲဒၣ်လၢအဝဲန့ၣ် Ice Age နီၤ, Ice Age န့ၣ် ကဲဝဲဒၣ် စိၤဖဲန့ၣ်ဆၢကတီၢ်န့ၣ်နီၤ လၢအဝဲန့ၣ်ဟီၣ်ခိၣ်ဖျၢၣ်ကလံၤစိးတခီန့ၣ်နီၤ အိၣ်ပှဲၤဝဲဒၣ်ဒီးအဝဲန့ၣ်ထံလီၢ်သကၤမ့ၢ်နီၤ, Ice Age ဖဲန့ၣ်န့ၣ်နီၤ ပှၤထူလံၤဖိတဖၣ်န့ၣ် အဝဲသ့ၣ်အိၣ်ဝဲဒၣ်လၢကလံၤစိး ဒီးအဝဲသ့ၣ်န့ၣ်နီၤ ခီဖျိလၢ ထံလီၢ်သကၤတဖၣ်လီၤပှဲၤတစဲးဒီး အဝဲသ့ၣ်ထံၣ်န့ၢ်ဝဲဒၣ်ဟီၣ်ခိၣ်နီၤ, ဟီၣ်ခိၣ်န့ၣ်ဆဲးလိာ်သးလၢကီၢ်အ့ရှၢၣ်တပၤနီၤ, အဝဲသ့ၣ်အိၣ်လၢကီၢ်အ့ရှၢၣ်တပၤမ့ၢ်နီၤ, ဒီးဟီၣ်ခိၣ်န့ၣ်ဆဲးလိာ်သးမ့ၢ်နီၤ, ဒီးအဝဲဆဲးလိာ်သးဒီးအဝဲန့ၣ် ဟီၣ်ခိၣ်လၢ Alaska နီၤ, အဃိသတးန့ၣ် အဝဲသ့ၣ်ဟဲခီဃာ်ဝဲ ဟဲခီဃာ်ဝဲဒၣ်ဟီၣ်ခိၣ်လၢအပၢၢ်ဒီးတစဲးဖိတခါန့ၣ်နီၤ, အဃိသတးန့ၣ်နီၤ တဲဝဲဒၣ်လၢနီၤ အဝဲသ့ၣ်ဟဲခီဃာ်ဝဲဒၣ် land bridge မ့ၢ်နီၤ, ဟီၣ်ခိၣ်စိလၢအဟဲဖျါထီၣ်ဝဲဒၣ်ဒ်သိးတိၤတစဲးဖိ လၢအအိၣ်ဝဲဒၣ်လၢအဝဲန့ၣ်ကီၢ်မိၢ်ပှၢ် Asia ဒီးအဝဲန့ၣ် Alaska ဘၢၣ်စၢၤနီၤ, လၢအဝဲန့ၣ်အနံၣ်န့ၣ်နီၤ 12,000 ဖဲန့ၣ်နီၤ, တချုးပှၤအမဲရကၤဖိဟဲလီၤဒံးဘၣ် အနံၣ် 12,000 န့ၣ် အဝဲသ့ၣ်ဟဲတုၤလီၤဝဲဒၣ်လၢအဝဲန့ၣ် Alaska နီၤ, ဒီး ပှၤယူရပၤဖိတဖၣ်န့ၣ်နီၤ ဟဲတုၤဝဲဒၣ်လၢကီၢ်အမဲရကၤန့ၣ်နီၤ လၢကီၢ်မိၢ်ပှၢ်န့ၣ်နီၤ လၢအဝဲန့ၣ် 15 ယၤဖိနံၣ်မ့ၢ်နီၤ, ဒီးတချုးအဝဲသ့ၣ်ဟဲတုၤဒံးဘၣ်နံၣ် 10,000 ဘျဲၣ်န့ၣ် ပှၤထူလံၤဖိသ့ၣ်အိၣ်ပာ်စၢၤလံနီၤ, ဒီးပှၤလၢအမၤလိတၢ်တဖၣ်နီၤ scholar နီၤ အဝဲန့ၣ်ပှၤကူၣ်သ့ကူၣ်ဘၣ်တဖၣ်ဒွးဝဲဒၣ်မ့ၢ်နီၤ လၢဖဲဖဲန့ၣ်အဆၢကတီၢ်န့ၣ်နီၤ ပှၤထူလံၤဖိန့ၣ်နီၤ သလၣ်လီၤအသးလၢအမဲရကၤကီၢ်မိၢ်ပှၢ်နီၤ Canada, Alaska အမဲရကၤကလံၤစိးကလံၤထံးန့ၣ်နီၤ ပှၤတဖၣ်န့ၣ်အနီၣ်ဂံၢ်န့ၣ်နီၤ ကအိၣ်ဝဲဒၣ်အကကွဲၢ် 50 ညါမ့ၢ်နီၤ, အကကွဲၢ် 50 မ့ၢ်နီၤ, ဒီးလၢမ့မ့ၢ်လၢ United States အလီၢ်လၢအမဲရကၤလၢအဝဲန့ၣ် ကလံၤစိးလၢဝဲပအိၣ်တခီခဲခဲအံၤအီၤဒ်န့ၣ်နီၤ, လၢအကဲဝဲဒၣ် United States အီၤဒ်န့ၣ်နီၤ, အဝဲသ့ၣ်အနီၣ်ဂံၢ်န့ၣ်နီၤ ကအိၣ်ဝဲဒၣ်အကကွဲၢ် 10 ညါနီၤ. အဃိသတးန့ၣ် လၢစိၤဆၢကတီၢ်ဖဲန့ၣ်ဒီး အကကွဲၢ် 10 န့ၣ်နီၤ ဖးအါညါမ့ၢ်နီၤ. ဒီးအဝဲသ့ၣ်ဟဲလီၤတုၤဒီးဟဲလီၤသလၣ်လိာ်သးနီၤ, ဒီးတၢ်ဆၢကတီၢ်လဲၤပူၤကွံာ်ဒီး အဝဲသ့ၣ်တဖၣ်န့ၣ်နီၤ သုးလီၤအသးလၢကလံၤထံးနီၤ, သုးလီၤအသးလၢကလံၤထံး သုးအသးလၢမုၢ်ထီၣ်မုၢ်နုာ်မ့ၢ်နီၤ, ဒီးအဝဲသ့ၣ်သလၣ်လီၤအသးမ့ၢ်နီၤ. အဃိသတးန့ၣ်နီၤ တၢ်လၢအဝဲန့ၣ် အမဲရကၤ sorry ပှၤအမဲရကၤထူလံၤဖိန့ၣ်နီၤ အကလုာ်ဒူၣ်သ့ၣ်အိၣ်ဝဲဒၣ် အကလုာ်ကလုာ်လီၤ. ဒ်သိးပှၤကညီဖိနီၤ အိၣ်ဝဲဒၣ် ယီၤပူၤ မိၢ်န့ၢ်ပှၤ ဘှဲ ကန့ၣ်တဖၣ်မ့ၢ်နီၤ တီသူဧါ ဒ်န့ၣ်လီၤ. အဝဲသ့ၣ်နာ်က့ အကလုာ်ဒူၣ်န့ၣ် အိၣ်ဝဲဒၣ် ကတိၤဒၣ်အကျိာ်န့ၣ်နီၤ လီၤဆီတကဲးကဲးဒၣ်ယဲလၢမ့ၢ်နီၤ. အဒိ ယီၤဒီးပူၤန့ၣ် ကတိၤလီၤဆီမ့ၢ် ကန့ၣ်မ့ၢ် အဝဲသ့ၣ်ကတိၤဒၣ်အကျိာ်သ့ၣ်မတၤသ့ၣ်လီၤဆီအိၣ်မ့ၢ်နီၤ. အဃိသတးန့ၣ်နီၤ ဒ်သိးသးကနၢ်ပၢၢ်ဝဲဒၣ်အဝဲသ့ၣ်တဖၣ်နီၤ အဂ့ၢ်အကျိၤအဂီၢ်န့ၣ်နီၤ ပှၤလၢအဃုထံသ့ၣ်ညါဝဲဒၣ် ပှၤထူလံၤဖိအဂ့ၢ်အကျိၤတဖၣ်န့ၣ်နီၤ နီၤဖးလီၤဝဲဒၣ်ပှၤတဒူၣ်အံၤလၢအဝဲန့ၣ် ဟီၣ်ခိၣ်ဂီၤ အဝဲန့ၣ်လီၢ်ကဝီၤအဖီခိၣ်မ့ၢ်နီၤ. အဒိညီနုၢ်န့ၣ်နီၤ ဒ်သိးလီၤပဝဲပှၤကညီဖိလီၤ ညီနုၢ်န့ၣ် ပှၤလၢအိၣ်လၢသုးက့ယဲၢ်တခီန့ၣ် ကတိၤတၢ်န့ၣ် အကလုာ်န့ၣ် သီၣ်လီၤဂာ်လိာ်သးမ့ၢ်ဧါ, ဒီးအဝဲန့ၣ် အတၢ်ဆဲးတၢ်လၤနာ်က့လီၤဂာ်လိာ်သးမ့ၢ်ဧါ. ဒ်န့ၣ်အသိးပှၤကညီလၢအအိၣ်ဝဲဒၣ်လၢကရံၣ်နံၤတခီန့ၣ် ကတိၤတၢ်ကလီၤဆီက့ၤဒ်န့ၣ်မ့ၢ်နီၤ. အဃိသတးန့ၣ် ပှၤလၢအမၤလိဝဲဒၣ်ပှၤထူလံၤဖိအဂ့ၢ်အကျိၤတဖၣ်န့ၣ် အဝဲနီၤဖးလီၤဝဲဒၣ်အီၤလၢလီၢ်ကဝီၤအဖီခိၣ် ဘၣ်မနုၤဃိလဲၣ် ပှၤလၢအအိၣ်ဝဲဒၣ်လၢလီၢ်ကဝီၤတတီၤတတီၤန့ၣ် အဝဲသ့ၣ်ညီနုၢ်န့ၣ် အကျိာ်ဒ်သိးလိာ်သး ဒီးအတၢ်ဆဲးတၢ်လၤဒ်သိးလိာ်သးမ့ၢ်နီၤ. ဒီးအဝဲနီၤဖးလီၤဝဲဒၣ် လီၢ်ကဝီၤခွံကဝီၤမ့ၢ်နီၤ. တၢတခါန့ၣ်နီၤ Arctic မ့ၢ်နီၤ. Arctic န့ၣ် အကဲဝဲဒၣ်လၢကလံၤစိးတခီနီၤ ကဲဝဲဒၣ်တၢ်လီၢ်လၢတၢ်ချံးဒိၣ်မးနီၤ. တၢ်ပၢၢ်ဝဲန့ၣ် တၢ်ချံးဘျီန့ၣ် သ့ၣ်ဝးသ့ၣ်တအိၣ်ဘၣ်နီၤ. ညီနုၢ်န့ၣ် အကဲဝဲဒၣ် frozen desert မ့ၢ်နီၤ. ပကတဲဒ်လဲၣ် အလီၤဂာ်ဒ်သိး ထံလီၤသကၤ အမဲမုၢ်ခိၣ်တမ့ၢ်ဘၣ်, ပကိးမဲမုၢ်ခိၣ်န့ၣ် ကဲဒၣ်တၢ်လီၢ်လၢအပှဲၤမဲမ့ၢ်နီၤ. ခဲအံၤဒ်န့ၣ် ပကတဲဒ်လဲၣ် ထံလီၤသကၤမုၢ်ခိၣ်ဘၣ်နီၤ. အဃိသတးန့ၣ် frozen desert မ့ၢ်နီၤ. ဒီးအဝဲသ့ၣ်အိၣ်ဝဲဒၣ်တၢ်လီၢ်ဖဲန့ၣ်နီၤ လၢအမ့ၢ်ဝဲဒၣ် မုၢ်မဆါတနံၤညါအံၤ လၢအမ့ၢ်ဝဲဒၣ်တၢ်လီၢ်ဒ်ပသ့ၣ်ညါ မ့ၢ်ဝဲဒၣ် Alaska, Canada ဒီး Greenland တဖၣ်မ့ၢ်နီၤ. ဒီးကလုာ်ဒူၣ်လၢအအိၣ်ဝဲဒၣ်ဖဲန့ၣ်ခံဒူၣ်လၢအကဲပှၤထူလံၤဖိန့ၣ်နီၤ အမံၤမ့ၢ်ဝဲဒၣ် Innu ဒီး Aleut နီၤ. Innu ဒီး Aleut ဒီးပှၤခံဖုန့ၣ်နီၤ မ့မ့ၢ်ဒၣ် Innu န့ၣ်နီၤ အဝဲသ့ၣ်အိၣ်ဝဲဒၣ်လၢ ကလံၤစိးတခီ, ဒီးမ့မ့ၢ် Aleut န့ၣ် အိၣ်ဝဲဒၣ်လၢကလံၤထံးတခီ, ဒီးအဝဲသ့ၣ်ကတိၤတၢ်အကျိာ်န့ၣ်နီၤ လီၤဆီတစဲးဖိမ့ၢ်နီၤ. ဒီးအဝဲသ့ၣ်န့ၣ်နီၤ အဝဲသ့ၣ်ကတိၤတၢ်သ့ၣ်န့ၣ်နီၤ ညီနုၢ်န့ၣ် ပှၤကိးစ့ၢ်ကီးလၢ Eskimo နီၤ. အဃိသတးန့ၣ် သုတနီၤနီၤဘၣ်သ့ၣ်သ့ၣ် သုကနၢ်ဟူပှၤ Eskimo နီၤ လၢအကၤဝဲဒၣ် တၢ်ဆူၣ်သ့ၣ်ဒီးကၤတၢ်ဘ့ၣ်သ့ၣ် ဘၣ်မနုၤဃိလဲၣ် အဝဲသ့ၣ်အိၣ်တၢ်လီၢ်န့ၣ်မ့ၢ် တၢ်ချံးဒိၣ်မးမ့ၢ်နီၤ. အဃိသတးန့ၣ်နီၤ ပှၤခံဒူၣ်အံၤန့ၣ်နီၤ ခီဖျိလၢအအိၣ်ဝဲဒၣ်လီၢ်ကဝီၤအဖီခိၣ် အဝဲသ့ၣ်အတၢ်ဆဲးတၢ်လၤနီၤ ဒီးအတၢ်ကတိၤကျိာ်န့ၣ်နီၤ လီၤဂာ်လိာ်သးဖးအါညါနီၤ. ဒီးအဝဲသ့ၣ်န့ၣ်နီၤ အိၣ်ဝဲဒၣ်ဟံၣ်လၢ တၢ်မၤအီၣ်ဝဲဒၣ်ဒ်သိးလၢ သ့ၣ်မ့ၢ်ဂ့ၤနီၤ ဒီးလၢအဝဲန့ၣ် ထံလီၤသကၤအကိၣ်လိၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်တ့ဝဲဒၣ်ဟံၣ်ဒ်န့ၣ်တဖၣ်နီၤ. ဒီးအဝဲသ့ၣ်အိၣ်န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ် အဝဲသ့ၣ်ခွဲးအီၣ်ညၣ်နီၤ ခွဲးအီၣ်ညၣ်လၢထံလီၤသကၤတၢ်လီၢ်, ဒီးအဝဲသ့ၣ်ခိးခးအီၣ်တၢ်ဒ်န့ၣ်နီၤ. ဒီးအဝဲသ့ၣ်မ့ၢ်ပှၤဟးဂူာ်ဂီၤဖိနီၤ ညီနုၢ်အါတက့ၢ်ပှၤထူလံၤဖိဖဲန့ၣ်ဆၢကတီၢ်န့ၣ် မ့ၢ်ပှၤဟးဂူာ်ဂီၤဖိ, ဒီးအဝဲသ့ၣ်မၤန့ၢ်ဝဲဒၣ်ပီၣ်လဲၣ်ဆှီသ့ၣ်, ဒီးအဝဲန့ၣ် အဘ့ၣ်ကုမ့ၢ်နီၤ ဒီးတ့ဝဲဒၣ်ဆ့ကၤသ့ၣ် တၢ်ကူတၢ်ကၤလၢကမၤကလၢာ်အီၤဒ်န့ၣ်မ့ၢ်နီၤ. ဒီးအဝဲသ့ၣ်န့ၣ်နီၤ ညီနုၢ်န့ၣ် အလဲၤတၢ်က့ၤတၢ်လၢ ထွံၣ်လ့ၣ်ဧါ, နမ့ၢ်ကွၢ်လၢတၢ်ဂီၤမူပူၤ နကထံၣ်ဒၣ်လ့ၣ်တခါလၢထွံၣ်ဒီဒူၣ်တွံၢ်ဝဲတခါန့ၣ်မ့ၢ်နီၤ. အဃိသတးန့ၣ် ထွံၣ်လ့ၣ်တခါန့ၣ် ဘျီဒ်န့ၣ်နီၤ open fishing boat မ့ၢ်နီၤ အဝဲန့ၣ် ချံလၢအခိၣ်အိးထီၣ်သးဒ်န့ၣ်မ့ၢ်နီၤ. ဒီးအဝဲသ့ၣ်ခွဲးအီၣ်ညၣ်သ့ၣ်နီၤ အတၢ်ဖံးအီၣ်မၤအီၣ်န့ၣ် တခွဲးအီၣ်ညၣ်ဒီး ခးအီၣ်တၢ်သ့ၣ်ဒ်န့ၣ်သ့ၣ်နီၤ. ဒီး တချုးကီၢ်အမဲရကၤပှ့ၤဒံးဝဲဒၣ် အဝဲသ့ၣ်အိၣ်ဝဲဒၣ်မုာ်မုာ်ခုၣ်ခုၣ်တုၤလၢအဝဲန့ၣ် အမဲရကၤပှ့ၤဝဲဒၣ် Alaska လၢ 1867 နီၤ. Alaska န့ၣ် ကဲဝဲဒၣ် French အတၢ်ပၢမ့ၢ်နီၤ, ဒီးအမဲရကၤပှ့ၤန့ၢ်ဝဲဒၣ် Alaska လၢ French အအိၣ်နီၤ, ပှ့ၤန့ၢ်ဝဲဒၣ်တၢ်လီၢ်ဒီတဘ့ၣ်န့ၣ်နီၤ, လၢ 1867 နီၤ. ဒီးစးထီၣ်လၢဖဲန့ၣ်နီၤ ပှၤယူရပၤဖိတဖၣ်လဲၤနုာ်လီၤအိၣ်ဒီးမၤအၢမၤနးအဝဲသ့ၣ်မ့ၢ်နီၤ, လၢအနံၣ်လၢအဆံတဖၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်အနီၣ်ဂံၢ်တဖၣ်လီၤမၢ်မ့ၢ်နီၤ, ဒ်သိး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤနီၤ, ဘျီဒ်န့ၣ် ပှၤမၢကဲကုၢ်အီၤမ့ၢ်ဂ့ၤဒီး တၢ်သံတၢ်ပှၢ်အါဒီးအဝဲသ့ၣ်အနီၣ်ဂံၢ်န့ၣ်နီၤ အိၣ်တ့ၢ်က့ၤဒၣ်ထဲ 2500 နီၤ. ဒီးခဲခဲအံၤန့ၣ်နီၤ ပှၤလၢအအိၣ်တ့ၢ်ဒံးတဖၣ်နီၤ, ပှၤထူလံၤဖိလၢအအိၣ်တ့ၢ်ဒံးတဖၣ်န့ၣ်နီၤ အဝဲသ့ၣ်န့ၣ်တ့စ့ၢ်ကီးဝဲဒၣ်ဟံၣ်ဃီဒ်သိးအဝဲန့ၣ် ပှၤထူလံၤဖိလၢပျၢၤတ့ၢ်တဖၣ်န့ၣ်အိၣ်နီၤ တဲဝဲဒၣ်နီၤ. အဃိသတးန့ၣ် သုဘၣ်နၢ်ပၢၢ်ဒၣ်တမံၤလၢပှၤယူရပၤဖိဟဲခါန့ၣ်နီၤ အဝဲသ့ၣ်ဟဲစိာ်နုာ်ဝဲဒၣ်တၢ်ဆူးတၢ်ဆါလၢအမ့ၢ်တမူးဖိတၢ်ဆါ တၢ်ညၣ်ဂၢၢ်တၢ်ဆါနီၤ, တၢ်အ့ၣ်လူတၢ်ဆါနီၤ. ဘၣ်မနုၤဃိလဲၣ် တၢ်ဆါဒ်န့ၣ် လၢအခီၣ်ထံးန့ၣ် ပှၤထူလံၤဖိအကျါန့ၣ်တအိၣ်ဘၣ်, အိၣ်အကဲထီၣ်အါလၢကီၢ်ယူရပၤဒီး ပှၤလၢယူရပၤတဖၣ်ဟဲန့ၣ်နီၤ အဝဲသ့ၣ်ဟဲစိာ်ဝဲတၢ်ဆါသ့နီၤ. ဒီးပှၤယူရပၤဖိသ့ၣ်ကွၢ်ဆၢၣ်မဲာ်ဘၣ်တၢ်ဆါတဖၣ်န့ၣ် အါလံအဃိသတးန့ၣ် အဝဲသ့ၣ်တူၢ်ဝဲန့ၣ်မး. မ့မ့ၢ်လၢပှၤထူလံၤဖိအဂီၢ်န့ၣ် ကဲဒၣ်တၢ်ဆါသီမးနီၤ. အဃိသတးန့ၣ် အဝဲသ့ၣ်သံဂီၢ်မုၢ်ဂီၢ်ပၤလၢတၢ်ဆါတဖၣ်န့ၣ်အဃိနီၤ. ဒီးခံဒူတဒူၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢ subarctic မးနီၤ, အကဲဝဲ subarctic အီၤဒ်န့ၣ်နီၤ မ့ၢ်ပှၤလၢမုၢ်ကၢၢ်တဒူၣ်န့ၣ် Arctic တဒူၣ်န့ၣ် အဝဲသ့ၣ်အိၣ်ဝဲဒၣ်တၢ်လီၢ်န့ၣ်လၢအဝဲန့ၣ် အဘူးဒီးပီၣ်လဲၣ်ကနံၤသ့ၣ်မတၤသ့ၣ်မးနီၤ. မ့မ့ၢ် subarctic န့ၣ်နီၤ ပှၤဒူၣ်န့ၣ်အိၣ်ဝဲဒၣ်တၢ်လီၢ်လၢအကဲဝဲဒၣ် Alaska ဒီး Canada တၢ်ကိးပူၤတပၤမးနီၤ, လၢအဝဲန့ၣ် ဟီၣ်ခိၣ် အဝဲန့ၣ်တၢ်ကိးပူၤတပၤမးနီၤ, တမ့ၢ်ဟီၣ်ခိၣ်ဖီလာ်ဘၣ်နီၤ, အဲၣ်ဒိးစံးတၢ်န့ၣ် အိၣ် ပှၤဝဲတဖုန့ၣ် အိၣ်ဘူးလၢပီၣ်လဲၣ်ကနံၤ, မ့မ့ၢ်တဖုန့ၣ် အိၣ်လၢ တၢ်ကိးပူၤတပၤဒ်န့ၣ်နီၤ. ဒီးတၢ်လီၢ်တဖၣ်န့ၣ် အါတက့ၢ်အိၣ်ဝဲအကဲဝဲဒၣ်ကပံာ်သ့ၣ်မတၤသ့ၣ်ဒီး အိၣ်ဒီးအဝဲန့ၣ် ဆိထူၣ်သ့ၣ်အါမးဒီးတၢ်ချံၣ်ဖးအါညါမးနီၤ. အဃိသတးန့ၣ်နီၤ အဝဲသ့ၣ်စ့ၢ်ကီးအိၣ်ဝဲဒၣ်တၢ်ကတိၤကျိာ်န့ၣ် ခံဖုစ့ၢ်ကီးနီၤ, ပှၤတဖၣ်န့ၣ်နီၤ အတၢ်ကတိၤအဝဲတကျိာ်န့ၣ်ကဲဝဲဒၣ် Athabascan ဒီးမ့မ့ၢ်ဝဲဒၣ်လၢ အဝဲန့ၣ် ကတိၤကျိာ်အဂၤတကျိာ်န့ၣ် ကဲဝဲဒၣ် Algonquin မးနီၤ. ဒီးပှၤတဖၣ်န့ၣ်မ့ၢ်ဒၣ် Cree, Ojibwe ဒီး Naskapi နီၤ, အဝဲန့ၣ်ကဲဝဲဒၣ် ပတဲတၢ်လၢအဝဲသ့ၣ်အကလုာ်ဒူၣ်မးနီၤ. အဃိသတးန့ၣ် ညီနုၢ်ပတနၢ်ဟူကြီအမံၤဘၣ်မးနီၤ. ဒီးတဲဝဲဒၣ်မးနီၤ လၢအဝဲသ့ၣ်အိၣ်တၢ်လီၢ်တၢ်ကျဲန့ၣ်မးနီၤ တၢ်ကီတၢ်ခဲဝဲဒၣ်လၢနကဟးထီၣ်က့ၤလီၤနီၤ ခီဖျိလၢတၢ်ချံၣ်တၢ်ဂၢၢ်မးနီၤ. အဃိသတးန့ၣ် အဝဲသ့ၣ်ဒၢးဝဲဒၣ် snowshoes နီၤ, ဘျီဒ်န့ၣ် ဟးတွံၢ်ဝဲဒၣ် lightweight canoe ဒ်သိး အဝဲန့ၣ် ချံဆံၣ်ဆံၣ်ဖိဒ်န့ၣ်တဖၣ်လၢပှၤတွံၢ်အီၤန့ၣ်တဖၣ်မးနီၤ. ဒီး အဝဲသ့ၣ်န့ၣ် အနီၣ်ဂံၢ်အိၣ်စှၤစ့ၢ်ကီးလီၤနီၤ. ဒီးအဝဲသ့ၣ်တဖၣ်န့ၣ်နီၤ ညီနုၢ်န့ၣ် အဝဲတအိၣ်ဝဲဒၣ်လၢ ပှၤဒီဖုဒီဂီၢ်ဒ်သိးသဝီဒ်န့ၣ်တဖၣ်ဘၣ်. အဝဲသ့ၣ်အိၣ်ဝဲဒၣ်လၢဟံၣ်ဖိဃီဖိတဒူၣ်ဖိတဒူၣ်ဖိဒ်န့ၣ်နီၤ. ဒ်သိးအဝဲသ့ၣ်ကဲဝဲဒၣ်ပှၤဟးထီၣ်က့ၤလီၤမးနီၤ, ပှၤသုးသးဒီယုၢ်လီၤ. အဃိသတးန့ၣ် ပှၤဟးဝ့ၤဝီၤဖိမးနီၤ. ဒီးအဝဲသ့ၣ်တ့ဝဲဒၣ်အဟံၣ်သ့ၣ်ဃီသ့ၣ်န့ၣ်နီၤ, တ့ဝဲဒၣ်လၢ တ့ဝဲဒၣ်ဒ်သိးဒဲသ့ၣ် ဒဲဖိစၢၤတဖၣ်ကန့ၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်တမ့ၢ်လၢအအိၣ်လၢတၢ်လီၢ်တပူၤဃီဖးယံၤဘၣ်နီၤ. အဝဲသ့ၣ် ဟးခိးခါအီၣ်ဒၣ် ခိးခါဝဲဒၣ် အဝဲန့ၣ် တၢ်သူနီၤ polar bear နီၤ, တၢ်ဝါဝဲ နကိးလၢတၢ်သူဝဲတသူဘၣ် တၢ်ဝါဝဲ, ဒီးအဝဲန့ၣ်ဆၣ်ဖိကီၢ်ဖိလၢအအိၣ်ဝဲဒၣ်လၢ snow လီၢ်တဖၣ်မးနီၤ. ဒီးအဝဲသ့ၣ်သုးအသးထီဘိနီၤ, ဒီးတဲဝဲဒၣ်ဖဲလၢတၢ်ချံၣ်တလၢအဆၢကတီၢ်မ့ၢ်တုၤဃီၤန့ၣ်နီၤ အဝဲသ့ၣ်တခိးခးအီၣ်ဒၣ်ဘၣ်နီၤ, အဝဲသ့ၣ်ခူၣ်န့ၢ်ဝဲဒၣ်အဝဲန့ၣ် တၢ်လီၢ်လၢဟီၣ်ခိၣ်ဖီလာ်မးနီၤ underground ကန့ၣ် တၢ်ပူၤသ့ၣ်ဒီး အဝဲသ့ၣ် ခူၣ်ဝဲဒ်သိးဟံၣ်ပိာ်စၢ်မး လဲၤနုာ်အိၣ်ဝဲဒၣ်လၢတၢ်ကိးပူၤဒ်န့ၣ်နီၤ. ဒီးအဝဲသ့ၣ်အိၣ်ဝဲဒၣ်မုာ်မုာ်ခုၣ်ခုၣ်တုၤလီၤဝဲဒၣ်လၢအဝဲန့ၣ် ယၤဖိနံၤ 17၊ 18 နီၤ, ဖဲဖဲန့ၣ်န့ၣ်နီၤ အဝဲန့ၣ် ပှၤယူရပၤတဖၣ်ဟဲနုာ်လီၤဒီးပှ့ၤန့ၢ်ဝဲဒၣ်ဒ်သိး တၢ်ဆူၣ်သ့ၣ်မတၤသ့ၣ်ဒီးတၢ်ဘ့ၣ်သ့ၣ်လၢကကူလဲမၤကၤအဂီၢ်နီၤ, ဒီးအဝဲသ့ၣ် မၢကုၢ်ဝဲဒၣ်လၢပှၤတဖၣ်အံၤကဃုန့ၢ်အီၤဒ်သိး တၢ်သူအဘ့ၣ်ဧါနီၤ, ဒီး ရှီအဘ့ၣ်ဧါဒ်န့ၣ်တဖၣ်မးနီၤ. အဃိသတးန့ၣ်နီၤ လၢခံန့ၣ် အဝဲသ့ၣ်စ့ၢ်ကီးအနီၣ်ဂံၢ်စှၤလီၤဝဲဒၣ်ဖးအါညါနီၤ လၢတၢ်လီၢ်ဖဲန့ၣ်နီၤ. ဒီးဆူညါတဖုန့ၣ်နီၤ North East နီၤ ပှၤလၢအအိၣ်ဝဲဒၣ်လၢနီၤ မုၢ်ထီၣ်ကလံၤစိးတပၤနီၤ North East နီၤ. ဒီးအဝဲသ့ၣ်န့ၣ်နီၤ ကဲဝဲဒၣ်ပှၤဆိကတၢၢ်တဖုလၢအဝဲန့ၣ် ထံၣ်လိာ်သးဒီးပှၤယူၤရပၤဖိမ့ၢ်နီၤ. ဒီးပှၤတဖၣ်န့ၣ်နီၤ အိၣ်ဝဲဒၣ်တၢ်လီၢ်န့ၣ် ကဲဝဲဒၣ်မုၢ်တနံၤညါအံၤတၢ်လီၢ်လၢအမ့ၢ်ဒၣ် Canada Atlantic Coast နီၤ. Canada အဝဲန့ၣ် Atlantic ပီၣ်လဲၣ်ကၢၢ်နံၤတဖၣ်, ဘျီဒ်န့ၣ် North Carolina, ဘျီဒ်န့ၣ်နီၤ Mississippi အဝဲန့ၣ် ထံတြီၤ Mississippi ထံကျိတၢ်လူၢ်တၢ်တြီၤတဖၣ်နီၤ အဝဲသ့ၣ်အိၣ်ဝဲဒၣ်တၢ်လီၢ်ဖဲန့ၣ်. ဒီးအဝဲသ့ၣ်မ့ၢ်စ့ၢ်ကီး အိၣ်ဖဲန့ၣ်န့ၣ် မ့ၢ်စ့ၢ်ကီးပှၤလၢအဒိၣ်ခံဖုနီၤ Iroquois speaker နီၤ အကတိၤဝဲဒၣ် Iroquois လၢအမ့ၢ်ဝဲဒၣ် Cayuga, Oneida, Erie တဖၣ်န့ၣ်, ဒီးအဝဲသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢအဝဲန့ၣ် ထံကျိထံကွၢ်ခီၣ်ထံးလၢကမါသ့ၣ်တဖၣ်ခီၣ်ထံးနီၤ. ဒီးညီနုၢ်မ့ၢ်ပှၤတဖုဒဲးန့ၣ် အတဟးဝ့ၤဝီၤဘၣ်. ဘၣ်မနုၤအဃိလဲၣ် အဝဲသ့ၣ်ထံၣ်န့ၢ်ဒၣ်တၢ်လီၢ်တၢ်ကျဲလၢအဂၢၢ်ကျၢၤမ့ၢ်နီၤ. အဃိသတးန့ၣ် အဝဲသ့ၣ်သူၣ်လီၤဝဲဒၣ်ဒ်သိးအသဝီသ့ၣ်မတၤသ့ၣ်မ့ၢ်နီၤ. ဒီးမ့မ့ၢ်ဝဲဒၣ်လၢ Algonquin speaker တဖၣ်န့ၣ်နီၤ အိၣ်ဝဲဒၣ်လၢ Delaware တၢ်လီၢ်တဖၣ်န့ၣ်နီၤ. ဒီးအဝဲသ့ၣ်မ့ၢ်ပှၤတဖၣ်န့ၣ်အီၤဒုးကဲဒၣ်ပှၤထူစံာ်ဖိမ့ၢ်နီၤ, မၤအီၣ်စံာ် ဒီးအဝဲသ့ၣ်တခွဲးအီၣ်ညၣ်လၢပီၣ်လဲၣ်ကၢၢ်နံၤတဖၣ်, ဒ်န့ၣ်အသိးအဝဲသ့ၣ်သူဝဲဒၣ်အဝဲန့ၣ် ဘူၣ်ခ့သ့ၣ်နီၤ တၢ်ဒိးတၢ်လၣ်တဖၣ်မ့ၢ်နီၤ ပှၤတဒူၣ်အံၤန့ၣ်. အဃိသတးန့ၣ် နမ့ၢ်ကွၢ်န့ၣ် ပှၤလၢအအိၣ်လၢကလံၤစိးလၢ တၢ်ဂၢၢ်အလီၢ် ဒီး နအိၣ်မူကီခဲအလီၢ်တဒူၣ်န့ၣ် အါတက့ၢ်ပှၤဒူဟးဝ့ၤဝီၤ. မ့မ့ၢ်ပှၤလၢအအိၣ်လၢဟီၣ်ခိၣ်ညၣ်အဂ့ၤဒီး ထံကျိထံကွၢ်ဂ့ၤဒီး တၢ်ဖံးအီၣ်မၤအီၣ်ဂၢၢ်ကျၢၤန့ၣ် ပှၤတဒူၣ်န့ၣ်အီၤဒ်န့ၣ် အတဟးဝ့ၤဝီၤဘၣ်, အသူၣ်လီၤဝဲဒၣ်အသဝီဒီးတၢ်လီၢ်တၢ်ကျဲဒီး အိၣ်ဒီးပှၤပၢဆှၢတၢ်လီၤတံၢ်လီၤဆဲးဒ်န့ၣ်မ့ၢ်နီၤ. ခဲနီၤ လီၤတၢ်တဲဝဲဒၣ် အဝဲသ့ၣ်အတၢ်အိၣ်မူန့ၣ်နီၤ လၢ မုၢ်ထီၣ်ကလံၤစိးန့ၣ်နီၤ အတဲဝဲဒၣ် ညီနုၢ်န့ၣ် အိၣ်ဝဲဒၣ်လၢအဝဲန့ၣ် conflict မ့ၢ်နီၤ တၢ်ဘၣ်ဂံာ်ဂူာ်လံနီၤ. ဘၣ်မနုၤအဃိလဲၣ် ပှၤခံဖုန့ၣ်နီၤ ပှၤလၢအကဲဝဲဒၣ် Iroquois န့ၣ် ကဲဝဲဒၣ်ပှၤလၢ aggressive မ့ၢ် ပှၤလၢအဆိၣ်တစဲးနီၤ အဝဲသ့ၣ်တဖၣ်န့ၣ်နီၤ ညီနုၢ်န့ၣ် နုာ်လီၤဒီး နုာ်လီၤမၤဟးဂီၤဝဲဒၣ်ပှၤ ပတဲတၢ်လဲၣ် ပှၤဒူသဝီသ့ၣ် နုာ်လီၤခးဝဲလၢချံၣ်ဧိၤပျၢ်ဧိၤ ပတဲတၢ်လဲၣ် သဝီတဖျၢၣ်ဒီးတဖျၢၣ်အ့ၣ်လိာ်သးမ့ၢ်နီၤ အဝဲတဖုန့ၣ်နီၤ အ့ၣ်လိာ်သးဒီးပှၤအဂၤတဖု ညီနုၢ်န့ၣ် အဝဲသ့ၣ် ကလဲၤမၤဟးဂီၤတၢ်လၢသဝီလၢအအိၣ်လၢအဃၢၤတဖၣ်မ့ၢ်နီၤ. အဃိသတးန့ၣ် ဖဲလၢအဝဲန့ၣ် ပှၤဝါဖံဖိဟဲတုၤအဆၢကတီၢ်န့ၣ်နီၤ အဝဲသ့ၣ် နီၢ်ဟးထီၣ်ကွံာ်ဝဲဒၣ်ပှၤခံဖုလၢာ်မ့ၢ်နီၤ ပှၤလၢအအိၣ်ဝဲဒၣ်လၢမုၢ်ထီၣ်ကလံၤစိး လၢအကဲပှၤဒိၣ်ခံဖုလၢာ်န့ၣ် နီၢ်ဟးထီၣ်က့ၤဝဲဒၣ်အဝဲသ့ၣ်လၢတၢ်လီၢ်ဃါဃၢၤမ့ၢ်နီၤ. ဘၣ်မနုၤအဃိလဲၣ် ပှၤကလၤဝါသ့ၣ်ဟဲအီၤန့ၣ် အဝဲသ့ၣ်လိၣ်ဘၣ်တၢ်လီၢ်တၢ်ကျဲသးလီအိၣ်ပှၤတၢ်လီၢ်အီၤန့ၣ် နီၢ်ဟးထီၣ်အဝဲသ့ၣ်နီၤ. ဒ်န့ၣ်အသိးဖဲလၢအဝဲသ့ၣ်တဖၣ် ဘၣ်ဟးထီၣ်ဒီး ဘၣ်သူလီၤသူကျဲဒီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်မတၤသ့ၣ်န့ၣ်နီၤ ဘၣ်သံဘၣ်ပှၢ်အါစ့ၢ်ကီးနီၤ. ဒီးခဲအံၤန့ၣ်နီၤ လီၢ်ကဝီၤဆူညါတတီၤန့ၣ် ကဲဝဲဒၣ် South East မ့ၢ်နီၤ. South East န့ၣ်နီၤ မုၢ်ထီၣ်ကလံၤထံးနီၤ ပှၤလၢအိၣ်လၢမုၢ်ထီၣ်ကလံၤထံးန့ၣ်နီၤ အကဲဝဲဒၣ်အိၣ်လၢ Mexico Gulf မ့ၢ်နီၤ ပီၣ်လဲၣ်ကျိာ် Mexico ပီၣ်လဲၣ်ကျိာ် ဒီး ပှၤလၢအအိၣ်လၢဖဲန့ၣ်တဒူၣ်န့ၣ်အီၤဒ်န့ၣ် တဲဝဲဒၣ်လၢ အဝဲသ့ၣ်န့ၣ် သူၣ်အီၣ်ဖျးအီၣ်တၢ်ဂ့ၤမးနီၤ ခီဖျိလၢအဝဲန့ၣ် မူခိၣ်ကလံၤသီၣ်ဂီၤဒီးဟီၣ်ခိၣ်ညၣ်ထံးန့ၣ်နီၤ အကဲဝဲဒၣ်အစုစီၤမ့ၢ်နီၤ. ဒီး အဝဲသ့ၣ်တဖၣ်န့ၣ် ဘၣ်ဃးလၢတၢ်သူၣ်အီၣ်ဖျးအီၣ်တပၤန့ၣ် ကဲဝဲဒၣ် expert လီၤနီၤ. ပတဲတၢ်လဲၣ် တၢ်သ့ၣ်ညါနၢ်ပၢၢ်အါမးဘၣ်ဃးလၢတဖၣ်န့ၣ် အဝဲသ့ၣ်သူၣ်အီၣ်ဖျးအီၣ်ဝဲဒၣ်နီၤ ပထီၣ်သ့ၣ်တဖၣ်သ့ၣ်နီၤ ဒီးဒ်သၣ်ကလုာ်ကလုာ်နီၤ ဒီးသူစ့ၢ်ကီးဝဲဒၣ်ညါသူလးနီၤ ဘျီန့ၣ်သူဝဲဒၣ် sunflower နီၤ န့ၣ်ကစ့အဖီတဖၣ် န့ၣ်ကစ့တဖၣ်န့ၣ်နီၤ ဒီးသူဝဲဒၣ်အဝဲန့ၣ် ဘူၣ်ခ့တဖၣ်န့ၣ်နီၤ ဒီးပှၤတဖၣ်န့ၣ်နီၤ အဝဲသ့ၣ်အီၤဒ်န့ၣ် သူၣ်လီၤအသးဒ်သိးသဝီမ့ၢ်နီၤ မ့မ့ၢ်ပှၤတဒူၣ်အီၤဒ်န့ၣ် တဟးဝ့ၤဝီၤဘၣ်နီၤ. ဒီးပှၤဒူၣ်န့ၣ်ကဲဝဲဒၣ် Cherokee ကလုာ်နီၤ အဝဲ Cherokee နီၤ Chickasaw, Choctaw, Creek, Seminole ဒီးအဝဲသ့ၣ်ကဲဝဲဒၣ် ပှၤယဲၢ်ဒူၣ်လၢအလဲၤထီၣ်လဲၤထီကတၢၢ်မ့ၢ်နီၤ five civilized tribe မ့ၢ်နီၤ ပှၤကွဲးတၢ်စံၣ်စိၤပာ်ဖျါဝဲဒၣ်လၢ ပှၤယဲၢ်ဒူၣ်အံၤန့ၣ်နီၤ အဝဲသ့ၣ်ကဲဝဲဒၣ်ပှၤလၢအလဲၤထီၣ်လဲၤထီဘၣ်မနုၤဃိလဲၣ် အဝဲသ့ၣ်သူၣ်အီၣ်ဖျးအီၣ်တၢ် အိၣ်ဒီးအဝဲန့ၣ် ပှၤလၢအပၢဆှၢအီၤ အိၣ်ဒီးဒူသဝီဒ်န့ၣ်မ့ၢ်နီၤ အဃိသတးန့ၣ်နီၤ အဝဲသ့ၣ်လဲၤထီၣ်လဲၤထီ ဘၣ်ဆၣ်ဒီးနီၤ ဖဲလၢအဝဲန့ၣ် အမဲရကၤနၢၤဝဲဒၣ်တၢ်ဒုးလၢ Britain န့ၣ်နီၤ အဝဲ အဝဲသ့ၣ် ပှၤထူလံၤဖိတဖၣ်ဖဲန့ၣ်ဆၢကတီၢ်န့ၣ် ကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ဆူးတၢ်ဆါဖးအါညါလံနီၤ. တၢ်ဆူးတၢ်ဆါလၢအဝဲန့ၣ် ပှၤယူရပၤဖိဟဲစိာ်ဝဲတဖၣ်မ့ၢ်နီၤ. အဃိသတးန့ၣ် တုၤလီၤဝဲဒၣ်လၢ 1830 ဖဲန့ၣ်နီၤ အမဲရကၤအဝဲန့ၣ်ပဒိၣ်မ့ၢ်နီၤ, အမဲရကၤပဒိၣ်လၢအကဲအမံၤန့ၣ် မတၤလဲၣ် တကွဲးလီၤဒၣ်လၢဖဲအံၤဘၣ်. နာ်က့ 1838 ဖဲန့ၣ် အဝဲသ့ၣ် 1830 ဒီး 38 ဖဲန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်တၢ်ဘျၢလၢအကဲဝဲဒၣ်နီၤ Indian Removal Act နီၤ, တၢ်နီၤဟးထီၣ်ကွံာ်ပှၤထူလံၤဖိမ့ၢ် ပှၤ India ဖိနီၤ. အဃိသတးန့ၣ် 1830 တုၤလၢ 1838 န့ၣ်နီၤ အဝဲသ့ၣ်နီၤဟးထီၣ်ကွံာ်ဝဲဒၣ် ပှၤထူလံၤဖိန့ၣ် တကလီၤဘျဲၣ်ညါနီၤ, တကလီၤဘျဲၣ်ညါလၢအအိၣ်ဝဲဒၣ်လၢ မုၢ်ထီၣ်ကလံၤစိးတပၤနီၤ, ဒီးနီၤဟးထီၣ်ကွံာ်အီၤလၢ မၢဝဲအတၢ်လဲၤလၢတၢ်လီၢ်ခဲအံၤလၢအမ့ၢ်ဒၣ် Oklahoma, Mississippi တဖၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ဘၣ်လဲၤဝဲဒၣ်ကျဲန့ၣ် ဘၣ်လဲၤဝဲတဘျုးလါ ဆၢကတီၢ်ဖဲန့ၣ် တမ့ၢ်လၢသိလ့ၣ်သ့ၣ်မတၤသ့ၣ် ကဘီယူၤသ့ၣ်အိၣ်ဘၣ်, အဝဲသ့ၣ်ဘၣ်လဲၤဝဲဒၣ်လၢအခီၣ်နီၤ, ဒီးတမ့ၢ်လၢပကတဲဒ်လဲၣ် အလ့ၣ် ကသ့ၣ်လ့ၣ်သ့ၣ်မတၤသ့ၣ် အိၣ်လၢအိၣ်ပှဲၤဘၣ်. အဃိသတးန့ၣ် အါတက့ၢ်အဝဲသ့ၣ်လဲၤတၢ်လၢအခီၣ်ဒီး တၢ်တဲဝဲဒၣ်နီၤ တၢ်မ့ၢ်ချံးန့ၣ် တၢ်ချံး, တၢ်မ့ၢ်ကိၢ်န့ၣ်ကိၢ်တလၢနီၤ, ဒီးတၢ်ဆူးတၢ်ဆါအီၤဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်နီၤ, ဒီးလၢတၢ်လဲၤတဘိန့ၣ်နီၤ ပှၤတကလီၢ်ကျါန့ၣ်နီၤ ပှၤလၢအသံန့ၣ်အိၣ်ဒီဒူၣ်ညါ. အဃိသတးန့ၣ် ပှၤ Cherokee ဖိတဖၣ်န့ၣ်နီၤ ကိးဝဲဒၣ် တၢ်လဲၤကျဲလၢမ့ၢ်ဒၣ်တၢ်သံအကျဲ, မ့တမ့ၢ်ဒီးကိးဝဲဒၣ်လၢမဲာ်ထံကျဲမ့ၢ်နီၤ. အဃိသတးန့ၣ် အဝဲသ့ၣ်အတၢ်ကွဲးအိၣ်ဘၣ်ဃးဝဲဒၣ်လၢတၢ်စံၣ်စိၤဝဲအံၤနီၤ, မဲာ်ထံကျဲန့ၣ် တၢ်လဲၤန့ၣ် ယမၤဝဲဒၣ် video ဖးယံာ်လၢအပူၤကွံာ်တနံၤအပူၤအိၣ်တခါမ့ၢ်နီၤ. အဃိသတးန့ၣ် သုဃုကွၢ်ဂ့ၤနီၤ, မ့ၢ်အဝဲန့ၣ် တၢ်စံၣ်စိၤလၢအလီၤသးအုးလီၤသးကညီၤနီၤ. ဒီးဆူညါတဒူၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢ the plains နီၤ, ပှၤလၢအအိၣ်လၢတၢ်ပၢၤခိၣ်တဖၣ်နီၤ, ဒီး ပှၤလၢအအိၣ်လၢတၢ်ပၢၤခိၣ်တဖၣ်န့ၣ်နီၤ အိၣ်ဝဲဒၣ်တၢ်လီၢ်လၢအမ့ၢ်ဝဲဒၣ် Mississippi River နီၤ, Mississippi ထံကျိကၢၢ်နံၤတဖၣ်နီၤ, Rocky Mountains နီၤ, ကစၢၢ် Rocky ကစၢၢ်တူၢ်တဖၣ်, ဒီး ကဲဝဲဒၣ်မုၢ်မဆါတနံၤအံၤ တၢ်လီၢ်လၢအမ့ၢ်ဝဲဒၣ် Canada, Gulf of Mexico တၢ်လီၢ်တနီၤမ့ၢ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ အဝဲသ့ၣ်ကတိၤဝဲဒၣ်ကျိာ်န့ၣ် အိၣ်ဝဲဒၣ်တဘျုးကျိာ်ညါမ့ၢ်နီၤ. ဒီးအဝဲသ့ၣ်အိၣ်ဝဲဒၣ်ဖဲဖဲန့ၣ်န့ၣ် အဝဲသ့ၣ်ကဲစ့ၢ်ကီးပှၤဟးဝ့ၤဝီၤဖိတဖၣ်နီၤ, ဒီးအဝဲသ့ၣ်ဟဲခးဝဲဒၣ်ကျီၢ်မံၤတဖၣ်မ့ၢ်နီၤ, ဟဲခးဝဲဒၣ်ကျီၢ်မံၤတဖၣ်နီၤ, ပနၢ်မံၤ ပနၢ်မံၤနီၤ, အဝဲသ့ၣ်ဟဲခးဝဲဒၣ်ပနၢ်မံၤတဖၣ်ဒီး အဝဲသ့ၣ်အိၣ်မူဝဲဒၣ်ဒ်န့ၣ်မ့ၢ်နီၤ, တုၤဝဲဒၣ်လၢအဝဲန့ၣ် 1800 ယၤဖှိၣ်နံၣ်လၢအဝဲန့ၣ် ပှၤယူရပၤဖိ ပှၤ Spanish နီၤ, ပှၤ Spanish အဆိန့ၣ် ပှၤ Spanish ဟဲစိာ်ဝဲဒၣ် ကသ့ၣ်သ့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်အိၣ်ဒီးကသ့ၣ်သ့ၣ်မတၤသ့ၣ်ဒီး ဟးခးတၢ်သ့ၣ်မတၤသ့ၣ်, ဘၣ်ဆၣ်ဒီးလၢခံပှၤယူရပၤဖိဟဲနုာ်လီၤဒီး အဝဲသ့ၣ်ခးသံဝဲဒၣ်အဝဲန့ၣ် ပနၢ်မံၤသ့ၣ်ဂီၤမုၢ်ဂီၤပၤမ့ၢ်နီၤ, ဒီးပနၢ်မံၤတနီၤန့ၣ်လီၤတူာ်နီၤ. အဃိသတးန့ၣ် ပှၤထူလံၤဖိတဖၣ်ကမၤအီၣ်မၤအီအဂီၢ်န့ၣ် ကဲအီၤတၢ်ကီတၢ်ခဲမ့ၢ်နီၤ. အဃိသတးန့ၣ် အဝဲသ့ၣ်ဘၣ်ဟးစံၣ်ထီၣ်ကွံာ်ဝဲဒၣ်လၢအဝဲန့ၣ် တၢ်ပၢၤခိၣ်တၢ်လီၢ်ဝဲန့ၣ်, ဒ်န့ၣ်အသိးတနီၤနီၤစ့ၢ်ကီးသံလၢအဝဲန့ၣ်တၢ်ဆူးတၢ်ဆါမ့ၢ်နီၤ. အဃိသတးန့ၣ် အဝဲသ့ၣ်ညီနုၢ်န့ၣ် ခးဝဲဒၣ်ပနၢ်မံၤသ့ၣ်န့ၣ်နီၤ, ဟံးဝဲဒၣ်အဘ့ၣ်အကုဒီးတ့ဝဲဒၣ် အဟံၣ်ဃီဒ်သိးထံပံၤသ့ၣ်မတၤသ့ၣ်, အကၠိခိၣ်ဒဲသ့ၣ်မတၤသ့ၣ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ တုၤလၢပှၤယူရပၤဖိဟဲထီၣ်န့ၣ် အဝဲသ့ၣ်နီၣ်စံၣ်ကွံာ်ဝဲဒၣ်ပှၤထူလံၤဖိနီၤ. ဒီးပှၤဆူညါတဒူၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢ မုၢ်နုာ်ကလံၤထံးတပၤနီၤ, လၢတၢ်လီၢ်လၢအမ့ၢ်ဝဲဒၣ်နီၤ မဲမုၢ်ခိၣ်တၢ်လီၢ်လၢအမ့ၢ်ဝဲဒၣ် Arizona နီၤ, New Mexico နီၤ, ဒီးပာ်ဃုာ်စ့ၢ်ကီး Colorado, Utah ဒီး Texas, Mexico တၢ်လီၢ်တနီၤမ့ၢ်နီၤ. ဒီးဖဲန့ၣ်စ့ၢ်ကီး အဝဲသ့ၣ်ဒုးအိၣ်ထီၣ်ဝဲဒၣ်အဝဲန့ၣ် တၢ်အိၣ်မူအကျဲခံဘိမ့ၢ်နီၤ. အဝဲသ့ၣ်အိၣ်ဖဲဖဲန့ၣ်န့ၣ်နီၤ ပှၤတဒူၣ်န့ၣ်နီၤ လၢအမ့ၢ်ဝဲဒၣ် Hopi နီၤ, Zuni ဒီးအဝဲန့ၣ် Yaqui နီၤ, Yuma ပှၤတဒူၣ်န့ၣ် အဝဲသ့ၣ် သူၣ်အီၣ်ဖျးအီၣ်ဝဲဒၣ် ဘုခ့သ့ၣ်နီၤ, ပဲသ့ၣ် ဒီးအဝဲန့ၣ် ဒ်သးအကလုာ်ကလုာ်မ့ၢ် squash မ့ၢ်နီၤ, ကလၤဝါဒ်သးဆဲန့ၣ်နီၤ အကလုာ်ကလုာ်မ့ၢ်နီၤ. ဒီးအဝဲသ့ၣ်တဖၣ်ညီနုၢ်လၢပှၤသူၣ်အီၣ်ဖျးအီၣ်တၢ်ဒ်န့ၣ်န့ၣ် အဝဲသ့ၣ်သူၣ်လီၤဆီလီၤအသးမ့ၢ်နီၤ, အိၣ်ဒီးအသဝီသ့ၣ်မတၤသ့ၣ်မ့ၢ်နီၤ, မုၢ်မုၢ်နီၢ်နီၢ်ဒီးအဝဲသ့ၣ်တ့ထီၣ်ဝဲဒၣ်ဟံၣ်သ့ၣ်ဒီးအလီၤဂာ်ဒ်သိး kiva သ့ၣ်မတၤသ့ၣ်ကိးဝဲနီၤ. ဒီး မ့မ့ၢ်ဝဲဒၣ်လၢအဝဲန့ၣ် အဂၤတဒူၣ်အီၤဒ်န့ၣ် ကဲဒၣ် Navajo, Apache နီၤ. ဒီးမ့မ့ၢ်ပှၤတဒူၣ်န့ၣ်အီၤဒ်န့ၣ် ပှၤကဲပှၤဟးဝ့ၤဝီၤဖိနီၤ, အအိၣ်တၢ်လီၢ်တတီၤဃီနာ်က့ ပှၤဟးဂီၤ အကဲဝဲဒၣ်ပှၤအိၣ်သူၣ်လီၤသးတဒူၣ် ဒီးပှၤဟးဝ့ၤဝီၤဖိတဒူၣ်နီၤ. ဒီးအဝဲသ့ၣ်တဖၣ်အီၤဒ်န့ၣ် တ့ဝဲဒၣ်ဟံၣ်ဒ်သိးအဝဲန့ၣ် တ့ဝဲဒၣ်ဟံၣ်လၢ ကပံာ်သ့ၣ်မတၤသ့ၣ်ဒီး သ့ၣ်ဘ့ၣ်သ့ၣ်မတၤသ့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်ဟးဝ့ၤဝီၤလီၤမ့ၢ် တလိၣ်ဘၣ်ဟံၣ်လၢအဂၢၢ်အကျၢၤဘၣ်နီၤ. မ့မ့ၢ်လၢအဝဲသဒူၣ်န့ၣ် တ့ဝဲဒၣ်ဟံၣ်လၢဒ်သိးလၢၢ်သ့ၣ်မတၤသ့ၣ် တ့ဝဲအပိာ်စၢ်န့ၣ် လီၤဂာ်ဒ်သိး apartment နီၤ ပှၤတဲဒၣ်အိၣ်ဝဲဒၣ်တကဆူကဆူမ့ၢ်နီၤ. ဒီးမ့မ့ၢ်ဒၣ်လၢအဝဲန့ၣ် Apache ဒီး Navajo တဒူၣ်န့ၣ် တ့ဟံၣ်လၢ အဝဲန့ၣ်သ့ၣ်ဘ့ၣ် ဒီးတ့ဝဲဒၣ်ဟံၣ်လၢဟီၣ်ခိၣ် ဒီးအဝဲသ့ၣ်ညီနုၢ်န့ၣ် ဟးဝ့ၤဝီၤဝဲနီၤ. ဒီးတဲဝဲဒၣ်နီၤ ဖဲလၢအဝဲန့ၣ် Spanish colony ဟဲတုၤန့ၣ်နီၤ အဝဲသ့ၣ် ဖီၣ်ဝဲဒၣ်ပှၤထူလံၤဖိဒီး ဒုးကဲထီၣ်ဝဲဒၣ်လၢကုၢ်သ့ၣ်မတၤသ့ၣ်နီၤ. ဒ်န့ၣ်အသိးနီၤ အဝဲန့ၣ် တုၤလီၤလၢ 19 ယၤဖိနံၣ်ဖဲန့ၣ်န့ၣ်နီၤ အဝဲန့ၣ် အမဲရကၤပဒိၣ်နီၤ ပှၤဝါဖံဖိဟဲနုာ်လီၤဒီး အဝဲသ့ၣ်အိၣ်ဒီးပဒိၣ်ပပှၢ်ဒီး အဝဲသ့ၣ်နီၤဟးထီၣ်စ့ၢ်ကီးဝဲဒၣ် ပှၤထူလံၤဖိတဖၣ်လၢ reservation မ့ၢ်နီၤ. အဃိသတးန့ၣ် သုကနၢ်ဟူဘၣ် reservation, reservation န့ၣ် ကဲဝဲဒၣ်တၢ်လီၢ်လၢပှၤထူလံၤဖိအိၣ်မ့ၢ်နီၤ ပှၤပာ်လီၤဆီဆီအဝဲသ့ၣ်ဖဲန့ၣ်မ့ၢ်နီၤ. ဒီးဆူညါတၢ်လီၢ်တတီၤန့ၣ် ကဲဝဲဒၣ် the Great Basin နီၤ. The Great Basin culture န့ၣ်နီၤ အဝဲသ့ၣ်အီၤဒ်န့ၣ် အိၣ်ဝဲဒၣ်တၢ်လီၢ်လၢအကဲဒၣ်မုၢ်ထီၣ် Rocky ကစၢၢ်တူာ်နီၤ လၢအဝဲန့ၣ် Nevada အဝဲန့ၣ်မုၢ်နုာ်တပၤ Columbia အဝဲန့ၣ်ကစၢၢ်စိခိၣ်တပၤနီၤ ဒီးလၢ Colorado ကစၢၢ် အဝဲန့ၣ် ကစၢၢ်ကလိကျါနီၤ ဒ်န့ၣ်တဖၣ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ ကတိၤဝဲဒၣ်တၢ်ကတိၤကျိာ် လီၤဆီစ့ၢ်ကီးနီၤ ကတိၤဝဲဒၣ်တၢ်ကတိၤကျိာ်လၢအမ့ၢ်ဒၣ် Shoshone နီၤ Ute သ့ၣ်မနုၤအကိးအမံၤသ့ၣ် အဝဲသ့ၣ်အကျိာ်မ့ၢ်နီၤ. ဒီးညီနုၢ်န့ၣ်နီၤ အဝဲသ့ၣ်တဖၣ်န့ၣ် ဟးခူၣ်အီၤဝဲဒၣ်တၢ်တံာ်တၢ်ဘိနီၤ တၢ်ချံတၢ်သၣ်တဖၣ် ဒီးဟးခိးခါဝဲဒၣ် ဟးခိးခါတၢ်နီၤ ဟးခးအီၣ်ဝဲဒၣ်ဂုၢ်သ့ၣ် lizard မ့ၢ်နီၤ ခွံသ့ၣ် ဒီးအဝဲန့ၣ် ဆၣ်ဖိကီၢ်ဖိလၢအဆံတဖၣ်မ့ၢ်နီၤ. ဘျီပှၤတဖၣ်အံၤစ့ၢ်ကီးနီၤ အဝဲသ့ၣ်သူထီၣ်ဝဲဒၣ်အဟံၣ်န့ၣ် သူဝဲဒၣ်လၢ သ့ၣ်လၣ်သ့ၣ် သ့ၣ်ဒ့ဝၣ်ဒ့သ့ၣ်လီၤ. ဘၣ်မနုၤဃိလဲၣ် ပှၤတဒူၣ်န့ၣ် ကဲစ့ၢ်ကီးပှၤဟးဝ့ၤဝီၤဖိမ့ၢ်နီၤ. အဃိသတးန့ၣ် အဝဲသ့ၣ်တအိၣ်လၢတၢ်လီၢ်တတီၤဃီဘၣ်မ့ၢ်နီၤ. အဃိသတးန့ၣ် ညီနုၢ်ပှၤဟးဝ့ၤဝီၤဖိသ့ၣ်န့ၣ် သူဝဲဒၣ်ဟံၣ်လၢအဝဲန့ၣ် ဒ်သိး တၢ်ပီးတၢ်လီလၢအဝဲန့ၣ် အတကျၢၤအါဘၣ် ဘၣ်မနုၤဃိလဲၣ် အဝဲသ့ၣ်ဟးဝ့ၤဝီၤမ့ၢ်နီၤ. ဘျီဒ်န့ၣ်နီၤ ဖဲလၢအဝဲန့ၣ် ပှၤကီၢ်ယူရပၤဖိဟဲနုာ်လီၤန့ၣ်နီၤ အဝဲသ့ၣ်ဟဲစိာ်ဝဲဒၣ်ကသ့ၣ်သ့ၣ်မတၤသ့ၣ်မ့ၢ်နီၤ. ဒီးအဝဲသ့ၣ်ဟးခိးခါဒၣ်လၢကသ့ၣ်သ့ၣ်မတၤသ့ၣ်နီၤ. ဘျီ အဝဲသ့ၣ်ထံၣ်န့ၢ်ဝဲဒၣ်နီၤ အဝဲန့ၣ်ထူသ့ၣ် စ့သ့ၣ် လၢအဝဲန့ၣ်ပှၤထူလံၤဖိအိၣ်တၢ်လီၢ်နီၤ. ဒီးမၤဒ်လဲၣ်နီၤ အဝဲသ့ၣ်ထံၣ်န့ၢ်အီၤဒ်န့ၣ်နီၤ နီၤဟးထီၣ်ကွံာ်ပှၤထူလံၤဖိလီၤ. အဝဲန့ၣ် ပှၤယူရပၤဖိတဖၣ်အတၢ်မၤနီၤ. အဃိသတးန့ၣ် ပှၤယူရပၤဖိတဖၣ်အံၤန့ၣ် လၢဟီၣ်ခိၣ်ချၢန့ၣ် အကဲပှၤဃုတၢ်ဘျၣ်တၢ်နီၤ နတဲတကမၣ်ဘၣ်. ကီၢ်ပယီၤန့ၣ် အဝဲသ့ၣ်လဲၤပၢဝဲက့ၤ အဝဲန့ၣ် Philippines ဟီၣ်ခိၣ်တၢ်လီၢ်တဘျုးတီၤနီၤ ပာ်ဃုာ်ဒီး Africa နီၤ အဝဲသ့ၣ်လဲၤပၢအီၣ်လၢာ်ကွံာ်ဝဲဒၣ် အဝဲန့ၣ်တၢ်ထူးတၢ်တီၤသ့ၣ်မတၤသ့ၣ်အီၤန့ၣ် ပာ်တ့ၢ်န့ၢ်ပှၤတၢ်ဒုးတၢ်ယၤနီၤ. အဃိသတးန့ၣ် လၢကီၢ်ပယီၤန့ၣ် တၢ်ဒုးတၢ်ယၤခဲအံၤ တလီၤမၢ်လၢၤနီတဘျီဘၣ် ခီဖျိလၢပှၤဝါဖံဖိယူရပၤဖိအဃိလီၤနီၤ. ခဲနီၤ ဆူညါန့ၣ် ဆူညါတၢ်လီၢ်တတီၤန့ၣ် ကဲဒၣ် California နီၤ. California န့ၣ်နီၤ ဖဲန့ၣ်န့ၣ်နီၤ ပှၤလၢအအိၣ်ဝဲဒၣ်တဖၣ်န့ၣ် အိၣ်ဝဲဒၣ်သၢကလီၤညါနီၤ. ပှၤထူလံၤဖိတဖၣ်န့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်သၢကလီၤညါ တုၤလီၤဝဲဒၣ်လၢ 16 ယၤဖိနံၣ်နီၤ. အဝဲသ့ၣ်နီၤ နီၣ်ဂံၢ်အိၣ်ဖးအါညါဒီးအတဲဝဲဒၣ်နီၤ အဝဲသ့ၣ်အိၣ်ဝဲဒၣ် ကလုာ်ဒူၣ်ဖိန့ၣ် အိၣ်ဝဲဒၣ်အကယၤလၢအကယၤညါ ဒီးအဝဲသ့ၣ်ကတိၤဝဲဒၣ်ကျိာ်န့ၣ် အိၣ်ဝဲဒၣ်လၢ 200 ဘျဲၣ်ညါနီၤ. ဒ်သိးကျိာ်န့ၣ် လီၤဆီတစဲးတစဲးဖိနီၤ တစဲးစဲးဖိကန့ၣ် အိၣ်ဝဲဒၣ် 200 ဘျဲၣ်ညါနီၤ. ဒီးပှၤတဒူၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ အနီၣ်ဂံၢ်မ့ၢ်အိၣ်အါနာ်က့မ့ၢ်နီၤ အဝဲသ့ၣ်အိၣ်ဝဲဒၣ်လၢ တဒူၣ်ဖိတဒူၣ်ဖိကန့ၣ်မ့ၢ်နီၤ နီၤဖးလိာ်သးဒ်သိး small family လီၤ. တအိၣ်ဝဲဒၣ်လၢသဝီအပိာ်စၢ်ဘၣ်, အိၣ်ဝဲဒၣ်လၢဟံၣ်ဖိဃီဖိတဒူၣ်တဒူၣ်အဖီခိၣ်လီၤမ့ၢ်နီၤ. အဃိသတးန့ၣ် တုၤလၢအဝဲန့ၣ် Spanish ပှၤဆှးထံဆှးကီၢ်တဖၣ် ဟဲတုၤဝဲဒၣ်လၢ 16 ယၤဖိနံၣ်ဘူးကတၢၢ်နီၤ, တုၤလီၤဝဲဖဲန့ၣ်သ့ၣ်န့ၣ်နီၤ အဝဲသ့ၣ်ဟဲနုာ်လီၤဝဲဒၣ်လၢ California ဒီးလၢ 1769 ဖဲန့ၣ်န့ၣ်နီၤ အဝဲန့ၣ် Spanish missionary သ့ၣ်ဟဲတုၤလီၤမ့ၢ်နီၤ. အဃိသတးန့ၣ် အဝဲသ့ၣ်ဒုးကဲထီၣ်ဝဲဒၣ် မၢဆူၣ်ဝဲဒၣ်ပှၤထူလံၤဖိတဖၣ်လၢ ကကဲကုၢ်မ့ၢ်နီၤ, ကမၤတၢ်ကကဲကုၢ်မ့ၢ်နီၤ, ဒီးမၤဟးဂူာ်ဟးဂီၤဝဲဒၣ်အဝဲသ့ၣ်အတၢ်ဆဲးတၢ်လၤသ့ၣ်မနုၤသ့ၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် လီၤမုၢ်လီၤဖးဒီးပြံပြါဒီး ပတဲတၢ်လၢအနီၣ်ဂံၢ်စှၤလီၤမ့ၢ်နီၤ. ယဆိကမိၣ်သးတမံၤန့ၣ် ကပာ်ဃုာ်စ့ၢ်ကီးလၢ အဝဲသ့ၣ်အိၣ်တၢ်န့ၣ်လီၤဂာ်လၢတပိာ်တလိာ်ပဒဲတဒုမ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်အိၣ်မုာ်အိၣ်ခုၣ်ဖဲန့ၣ်လီၤ တလိၣ်ဘၣ်ပျံၤလၢ ပှၤဃါဃၢၤဘၣ်မ့ၢ်နီၤ. အဃိသတးန့ၣ် အိၣ် တဂၤတဒူၣ်ဖိတဒူၣ်ဖိ ဘၣ်ဆၣ်ဒီးတုၤလၢပှၤလၢအဆူၣ်န့ၣ် အဟဲတုၤဒီးညီလၢတၢ်မၤဟးဂီၤအီၤန့ၣ်နီၤ. အဃိသတးန့ၣ် ဒီးပှၤဆူညါတဒူၣ်န့ၣ်နီၤ Northwest Coast နီၤ ပှၤလၢအအိၣ်ဝဲဒၣ်လၢ မုၢ်နုာ်ကလံၤစိးပီၣ်လဲၣ်ကျီၢ်တပၤနီၤ ဒီးပှၤတဖၣ်န့ၣ်အိၣ်ဝဲဒၣ်လၢ Pacific ပီၣ်လဲၣ်ကၢၢ်နံၤနီၤ ဒီးတုၤဝဲဒၣ်လၢ British Columbia, North Carolina နီၤ တၢ်လီၢ်ဒ်န့ၣ်တဖၣ်နီၤ. ဒီးတၢ်လီၢ်တဖၣ်န့ၣ်နီၤ တဲဝဲဒၣ်လၢအိၣ်ဝဲဒၣ်ဒီးအဝဲန့ၣ် တၢ်အီၣ်တၢ်အီသ့ၣ်တဖၣ်သ့ၣ်ပီမ့ၢ်နီၤ. ဘၣ်မနုၤဃိလဲၣ် အိၣ်လၢပီၣ်လဲၣ်ကၢၢ်နံၤနီၤ ဖံးအီၣ်မၤအီၣ်သ့ၣ်နီၤ ဖီၣ်ညၣ်သ့ၣ်နီၤ အဝဲသ့ၣ်ဖီၣ်ဝဲဒၣ်ညၣ်ဖးဒိၣ်သ့ၣ် ဒီးဆှီသ့ၣ်နီၤ ဒီးအဝဲန့ၣ် ချိၣ်သ့ၣ်မတၤသ့ၣ်အကလုာ်ကလုာ်မ့ၢ်နီၤ. အဃိသတးန့ၣ် အဝဲသ့ၣ် တၢ်ကီတၢ်ခဲတအိၣ်လၢကဃုအီၣ်ဃုအီအဂီၢ်ဘၣ်မ့ၢ်နီၤ. အဃိသတးန့ၣ် ပှၤလၢအိၣ်လၢဖဲန့ၣ်တဒူၣ်န့ၣ် အဝဲသ့ၣ်သူၣ်လီၤအသးနီၤ သူၣ်လီၤအသး သူၣ်လီၤဝဲဒၣ်အဒူသဝီသ့ၣ်မတၤသ့ၣ်နီၤ ဒီးတ့ထီၣ်ဝဲဒၣ်ဟံၣ်ဃီဒီးအိၣ်ဝဲဒၣ်လၢအကယၤတဖၣ်မ့ၢ်နီၤ. ဘျီဒ်န့ၣ်နီၤ ပှၤလၢအဒူသဝီသ့ၣ်တဖၣ်န့ၣ် အိၣ်ဒီးသဝီခိၣ်နၢ်သ့ၣ်မတၤသ့ၣ်ဒ်န့ၣ်မ့ၢ်နီၤ ပှၤလၢအပၢဆှၢတၢ်သ့ၣ်နီၤ. ဒီးအဝဲသ့ၣ်အိၣ်ဝဲဒၣ်ဖဲဖဲန့ၣ် သဝီခိၣ်နၢ်သ့ၣ်တဖၣ်ပၢဆှၢအီၤမ့ၢ်နီၤ. ဒီးအဝဲသ့ၣ်သူဝဲဒၣ်ဒ်သိး တၢ်ဘ့ၣ်တၢ်ကုသ့ၣ်မတၤသ့ၣ်နီၤ တ့ဝဲဒၣ်တၢ်ကူတၢ်ကၤသ့ၣ်မတၤသ့ၣ်မ့ၢ်နီၤ. ဒီးတ့ဝဲဒၣ်ချံသ့ၣ် လၢကဟးဃုအီၣ်ဃုအီတၢ်မ့ၢ်နီၤ. ဘၣ်ဆၣ်ဒီးနီၤ ဒ်ညီနုၢ်အသိးလီၤနီၤ တုၤလၢအဝဲန့ၣ် ပှၤယူရပၤဖိဟဲဘျီန့ၣ်န့ၣ်နီၤ ပှၤမၤလီၤပြံပြါမၤဟးဂူာ်ဟးဂီၤဒီး မၢဆူၣ်ဖီၣ်ဆူၣ် မၢမၤန့ၢ်မၤဆူၣ်တၢ်ဒ်န့ၣ်နီၤ. ဒီးပှၤဆူညါတဒူၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢအဝဲန့ၣ် တၢ်လီၢ်လၢအမ့ၢ်ဒၣ် Columbia နီၤ Fraser ထံကျိကၢၢ်နံၤတဖၣ်မ့ၢ်နီၤ. ဒီးကဲဝဲဒၣ်တၢ်လီၢ်လၢအမ့ၢ်ဒၣ်အဝဲန့ၣ် California က့နီၤ ဘျီန့ၣ် မုၢ်နုာ်ပီၣ်လဲၣ် မုၢ်နုာ်ကလံၤစိးပီၣ်လဲၣ်ကၢၢ်နံၤလၢအမ့ၢ် ပီၣ်လဲၣ်ကၢၢ်နံၤဒီးတၢ်လီၢ်လၢအမ့ၢ်ဝဲဒၣ် Idaho, Montana, Oregon, Washington တဖၣ်မ့ၢ်နီၤ. ဒီးပှၤတဖၣ်န့ၣ် အါတက့ၢ်အအိၣ်ဝဲဒၣ်လၢ ကရူၢ်ဆံးဆံးဖိတဖၣ်မ့ၢ်နီၤ. ဒီးအဝဲသ့ၣ်အိၣ်ဝဲဒၣ်ဒီးအဝဲအသဝီလၢအမုၢ်ခုၣ်မ့ၢ်နီၤ အိၣ်ဝဲဒၣ်လၢထံကၢၢ်နံၤသ့ၣ်မတၤသ့ၣ် ဒီးအဝဲသ့ၣ်ဟးတခွဲးအီၣ်ညၣ်နီၤ ဟးတခွဲးအီၣ်ညၣ် ဟးဒိးအီၣ်ညၣ်ဒီးခိးခးတၢ်ဒ်န့ၣ်တဖၣ်နီၤ. ဒီးအဝဲသ့ၣ်ကတိၤစ့ၢ်ကီးတၢ်ကတိၤန့ၣ် အိၣ်ဝဲဒၣ်တဘျုးကလုာ်ညါနီၤ ကဲဝဲဒၣ်ပှၤတဒူၣ်ဃီနာ်က့ကတိၤတၢ်ကတိၤတဘျုးကလုာ်နီၤ. ဒီးတုၤလီၤလၢတကထိ sorry တုၤလီၤဝဲဒၣ်လၢ 18 ယၤဖိနံၤဖဲန့ၣ်န့ၣ်နီၤ အဝဲန့ၣ် အဝဲသ့ၣ်မၤန့ၢ်ဘၣ်ဝဲဒၣ် ကသ့ၣ်တဖၣ်မ့ၢ်နီၤ ကသ့ၣ်တဖၣ်လၢအဝဲန့ၣ် ပတဲတၢ်လဲၣ် Spanish သ့ၣ်မတၤသ့ၣ်အအိၣ်မ့ၢ်နီၤ. ဒီးန့ၣ် အဝဲသ့ၣ်စးထီၣ်သူဝဲဒၣ်ကသ့ၣ်တဖၣ်လၢအမုၢ်ကျိၤဝဲၤကွာ်အပူၤမ့ၢ်ဂ့ၤ လၢတၢ်ခိးခးအီၣ်တၢ်ပူၤမ့ၢ်ဂ့ၤနီၤ တဖၣ်န့ၣ် ဒီးတုၤလီၤဝဲဒၣ်လၢ 1805 န့ၣ်နီၤ ပှၤဟးထံဆးကီးလၢအမ့ၢ်ဝဲဒၣ် Lewis ဒီး Clark နီၤ အဝဲသ့ၣ် ဟဲတုၤဝဲဒၣ်လၢတၢ်လီၢ်တခါအံၤ ဒီးအဝဲသ့ၣ်ဟဲကၠီၣ်ဃုာ်ဝဲဒၣ်ဒီးတၢ်ဆူးတၢ်ဆါသ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ်နီၤ တုၤဝဲဒၣ်လၢ 19 ဝဲန့ၣ်ယၤဖိနံၤဖဲန့ၣ်န့ၣ်နီၤ အဝဲန့ၣ် ပှၤလၢအအိၣ်ဖဲန့ၣ်တဖၣ်ဒိးန့ၢ်ဘၣ်တၢ်ဆူးတၢ်ဆါဒီးသံဝဲဒၣ်ဖးအါညါ, ဒီးပှၤလၢအအိၣ်တ့ၢ်တနီၤန့ၣ်နီၤ အမဲရကၤပဒိၣ်နီၤ ပှၤဝါဖံဖိပဒိၣ်နီၤ နီၤဟးထီၣ်အီၤ ဒီးမၢလဲၤအိၣ်ဝဲဒၣ်လၢ reservation နီၤ တၢ်လီၢ်လၢအဝဲသ့ၣ်ပာ်လီၤလီၤဆီဝဲနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်အဝဲသ့ၣ်တၢ်ဆဲးတၢ်လၤတၢ်အိၣ်မူအဂ့ၢ်အကျိၤတစဲးဖိလီၤနီၤ. ဒီးဘၣ်ဃးဝဲဒၣ်လၢအဝဲသ့ၣ်တၢ်ဒုးနီၤ တၢ်ဒုးတၢ်ယၤမ့ၢ်ဂ့ၤ အတၢ်စံၣ်စိၤလၢ ဒ်သိးလၢပှၤကညီအတၢ်စံၣ်စိၤအိၣ်အသိး အဝဲသ့ၣ်စ့ၢ်ကီးနီၤ ပှၤမံၤဟူသၣ်ဖျါနီၤ ဒီးအဝဲသ့ၣ်တၢ်ဒုးဝဲဒၣ်လၢ ပှၤ France ဖိ တၢ်ဒုးဝဲဒၣ်လၢ Spanish တၢ်ဒုးဝဲဒၣ်လၢ British နီၤ အိၣ်ကဲထီၣ်ဝဲဒၣ်ဘျီဘျီတဖၣ်နီၤ အိၣ်ဝဲဒၣ်ဒီး timeline နီၤ ဒ်န့ၣ်အသိးနီၤ ခိၣ်နၢ်လၢအမံၤဒိၣ်တဖၣ်စ့ၢ်ကီးအိၣ်နီၤ. အဃိသတးန့ၣ် တၢ်တဒူၣ်န့ၣ်နီၤ ယက share ယက အဝဲန့ၣ်တဲပျၢ်သုလၢခံမ့ၢ်နီၤ. ခဲအံၤဒ်န့ၣ် ကတဲဆိဘၣ်စၢၤလၢအဝဲသ့ၣ် အတၢ်ဆဲးတၢ်လၤ အအိၣ်မူဝဲဒ်လဲၣ်ဒ်လဲၣ်အဂ့ၢ်အကျိၤတစဲးတမှဲနီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ပှၤထူလံၤဖိတဖၣ်ဒီးခဲခဲအံၤန့ၣ်နီၤ ယဆိကမိၣ်သးအဝဲန့ၣ် ယကပျးန့ၢ်သုလၢတၢ်ဂီၤတစဲးဖိလၢ ဘၣ်ဃးဝဲဒၣ်လၢအဝဲန့ၣ်ပှၤထူလံၤဖိ ပကကွၢ်ကီးတၢ်ဂီၤတစဲးဖိ အဝဲအံၤန့ၣ်နီၤ ကဲဝဲဒၣ်တၢ်ဒုးမ့ၢ်နီၤ အဝဲသ့ၣ်ဒုးလိာ်သးလၢအဝဲန့ၣ် ခီတၢ်ခဲအံၤကသုးလီၤမဲာ်ညါဒ်လဲၣ် close တၢ်ဂီၤ 13 ဘ့ၣ် အံၤနီၤ နကထံၣ်ဘၣ်အဝဲသ့ၣ် ပှၤထူလံၤဖိလၢပျၢၤသ့ၣ် အဝဲအံၤသ့ၣ်န့ၣ် ကဲဝဲဒၣ် လၢ 1899 မ့ၢ်နီၤ အဝဲသ့ၣ်အိၣ်တၢ်လီၢ်တၢ်ကျဲ ဖံးအီၣ်မၤအီၣ်ဒၣ်သ့ၣ် ယကွၢ်တန့ၢ်လၢၤဘၣ်, ကွၢ်န့ၢ်တဘ့ၣ်ခံဘ့ၣ်လီၤ. နာ်က့ နမ့ၢ်ဃုလၢ internet ပူၤန့ၣ် အိၣ်ဒီးဒူၣ်လီၤနီၤ. အဃိသတးန့ၣ် ယဆိကမိၣ်သုကနၣ်ကမုာ်သ့ၣ်ညါဘၣ်, နာ်က့သုဃုသ့ၣ်ညါအါထီၣ်သ့လီၤမ့ၢ်နီၤ. တၢ်ဘျုးလီၤ နၤလၢအဂ့ၤကိးဂၤဒဲး.